အဒိးတၢ်ဂီၤတဘ့ၣ်ဧါ, ကလဲၤတၢ်ပၢၢ်ဆၢမုၢ်နံၤ, နံၣ် 20 ပှဲၤထီၣ်. အဝဲအံၤန့ၣ်နီၤ မ့ၢ်ဝဲဒၣ် video clip တခါ လၢဘၣ်တၢ်ဒိအီၤလၢပသုးခိၣ်ဒိၣ်စိစီၤစွ့ၤဝး, သုးခိၣ်ဒိၣ်စိစီၤစွ့ၤဝးန့ၣ် အဝဲဒၣ်မ့ၢ်ဝဲဒၣ် ကညီမၤဘျုးအသုးမုၢ်ဒိၣ်ခီၣ်တဃာ် ဒုးယၤခိၣ်လီၢ်ခၢၣ်သး လၢပကိးဖုၣ်ဖုၣ်န့ၣ်လၢအဝဲ DKBA ပထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် အိၣ်ဒီးတၢ်သူၣ်ဟူးသးဂဲၤ သပှၢ်ကတၢၢ်စ့ၢ်ကီးလီၤ. ဘၣ်ဃးဒီးကညီတၢ်ပၢၢ်ဆၢမုၢ်နံၤ တဝီညါအံၤ ဒီးလၢ media ပူၤန့ၣ် ပတထံၣ်ဘၣ်အသုဝဲသ့ၣ်တဖၣ်ဘၣ်နီၤ. အဃိသတးဒီး ယဆိကမိၣ်သးလၢပှၤလၢအိၣ်ဒီးတၢ်သူၣ်ဟူးသးဂဲၤဒ်ဒီး ပကဘၣ်မၤဖျါထီၣ်န့ၢ်အီၤ အသုဝဲသ့ၣ်တဖၣ်န့ၣ် လၢတၢ်ဂီၤပူၤန့ၣ် ပထံၣ်ဘၣ်လၢကတဲာ်ကတီၤထီၣ်သး မိၢ်မိၢ်နီၢ်နီၢ်လီၤ. ဒီးကါလၢလဲၤဝဲဒၣ်ခဲလၢာ်န့ၣ် အဝဲဒၣ်လၢအသုဝဲလၢ DKBA တခီန့ၣ်မ့ၢ်နီၤ, အကါန့ၣ်ခဲလၢာ်န့ၣ် 15 ခိၣ်, ဒီးပၣ်ဃုာ်စ့ၢ်ကီးဒီး PC န့ၣ် သၢခိၣ်, PC န့ၣ် ဒုးယၤခိၣ်န့ၣ် ကိးဒၣ်လၢကၠီပိၢ်လိၣ်နီၤ, ယကိးမံကမၣ်ဝံသးစူၤနီၤ, မ့မ့ၢ်လၢအဝဲကညီမၤဘျုးအသုးမုၢ်ဒိၣ်န့ၣ် လဲၤဝဲဒၣ်ကါန့ၣ် 15 ခိၣ် လၢတၢ်ဂီၤပူၤန့ၣ် ထံၣ်ဘၣ်လၢအသုဝဲသ့ၣ်တဖၣ်န့ၣ် ကတဲာ်ကတီၤထီၣ်သးလံနီၤ, ဒုးအီၣ်ပှၤသုးဖိသ့ၣ်တဖၣ်န့ၣ် လၢထံလၢနိ လၢကဘၣ်လဲၤဝဲဒၣ် လၢမၤန့ၢ်အီၣ်ဟ့ၣ်လီၤကွၢ်ဒီးလၢ လၢကျဲဒီတဘိညါန့ၣ်, ဒီးပသ့ၣ်ညါဒီးပထံၣ်ဘၣ်လၢ အဒုးယၤခိၣ်လၢသုးက့နွံတခီန့ၣ်နီၤ ဘၣ်တၢ်နဲၣ်လီၤအီၤလၢ ပသုးခိၣ်ကျၢၢ်ဖးဒိၣ်, အဝဲပသုးခိၣ်ကျၢၢ်ဖးဒိၣ် Johnny မ့ၢ်နီၤ, နဲၣ်လီၤအီၤ အဝဲလၢ ကဘၣ်လဲၤအိၣ်န့ၢ်ဝဲဒၣ် DKBA လၢကဟဲမၤသကိးဝဲဒၣ် တၢ်မၤလၤကပီၤတၢ်ပၢၢ်ဆၢမုၢ်နံၤတဘျီညါအံၤ, အဝဲဒၣ် ပသုးခိၣ်ကျၢၢ် Johnny န့ၣ် နဲၣ်လီၤဝဲဒၣ်လၢပသုးခိၣ်ဖီဒိၣ် သုးက့နွံဒုးယၤခိၣ်န့ၣ် လၢကဘၣ်လဲၤအိၣ်ဝဲဒၣ်ဖဲဖဲမၠၣ်ဝတံၤ, ဒီးဟဲဆှၢအီၤလၢတၢ်လီၢ်လၢကမၤတၢ်မၤလၤကပီၤကညီတၢ်ပၢၢ်ဆၢမုၢ်နံၤအလီၢ်န့ၣ်လီၤ. အဃိသတးဒီးလဲၤတုၤဘၣ်ဝဲဒၣ် ဂ့ၤဂ့ၤဘၣ်ဘၣ်လီၤ. ဟဲက့ၤဘၣ်ဝဲဒၣ်ဂ့ၤဂ့ၤဘၣ်ဘၣ်လီၤ. အအံၤန့ၣ် ပထံၣ်ဘၣ်စ့ၢ်ကီးလၢပ DKBA အသုးဖိသ့ၣ်တဖၣ် ဟးကွၢ်ထွဲဝဲဒၣ်တၢ်ဘံၣ်တၢ်ဘၢ မၤမူဒါလၢလၢပှဲၤပှဲၤလီၤ. လၢယဟးဝ့ၢ်ဟးဝီၤန့ၣ် ယထံၣ်စ့ၢ်ကီး အဃိသတးဒီးအဝဲန့ၣ်မ့ၢ်တၢ်လၢအဂ့ၤ, ပကွၢ်ဒီးဘၣ်ပသူၣ်ဘၣ်ပသးမုာ်ဒိၣ်မးလီၤ. ပမ့ၢ်တဲလိၤလိၤမးနီၤ, နကွၢ်အဖံဘၣ်ခိၣ်အတစ့န့ၣ် နသ့ၣ်ညါလီၤ. အတၢ်ပနီၣ်န့ၣ် ဖျါခရၢကလးလီၤ. အဝဲအံၤန့ၣ် ပကွၢ်ဒီးပသးမုာ်လၢနီၣ်တယၢ်တဘ့ၣ်ဃီအဖီလာ်, ပသုးသ့ၣ်တဖၣ်န့ၣ် အိၣ်ကျဲကျိာ်အသး ဘၣ်ဆၣ်သနာ်က့ဒီး ပမ့ၢ်ဒၣ်ပှၤတကလုာ်ဃီ, ပမ့ၢ်ဒၣ်ပှၤတကလုာ်ဃီ ပကတိၤတၢ်ကတိၤတခါဃီ, ပသူလံာ်မဲာ်ဖျၢၣ်တဖျၢၣ်ဃီ, ပကွဲးပဖးဒ်သိးသိးလီၤ. အဃိသတးဒီးန့ၣ်ဒီး ယကတိၤဘၣ်တၢ်ဒီး ခိၣ်နၢ်တနီၤနီၤန့ၣ်ဒီး တဲဝဲဒၣ်လၢခဲလၢာ်ခဲဆ့တၢ်ဘျၢမနုၤမတၤန့ၣ်ဒီး ဟံးန့ၢ်ဝဲဒၣ်လၢကရၢမိၢ်ပှၢ်အတၢ်ပာ်ပနီၣ်လီၤ. ဒီးအဝဲန့ၣ်မ့ၢ်ဝဲဒၣ်တၢ်ဂီၤတနီၤ လၢ DKBA တခီန့ၣ် အတၢ်ဟူးတၢ်ဂဲၤ ဘၣ်ဃးဒီးအဝဲကညီတၢ်ပၢၢ်ဆၢမုၢ်နံၤတဘျီညါအံၤန့ၣ်လီၤ. အဃိသတးဒီးအဝဲန့ၣ်ဒီး လၢယဲဒၣ်နာ်က့ယဒိးန့ၢ်ဘၣ်စ့ၢ်ကီးတၢ်ဟ့ၣ် အဝဲဒၣ်ဟ့ၣ်ယၤဝဲဒၣ်ဆ့ကၤတဘ့ၣ် ဒီးယကွၢ်ဂ့ၤဒိၣ်မး ပသုးခိၣ်ဟ့ၣ်လီၤယၤ, အဃိသတးဒီးစံးဘျုးစံးဖှိၣ်ဘၣ်သုဝဲဒိၣ်မးလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.